မ့ၢ်ကစၢ်ယွၤအဘျုးအဖှိၣ်အဃိ တနံၤအံၤ ပတုၤဃီၤဆူ 2025 နံၣ် 13 သီ တသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီလါအသီ ကဟဲစိာ်န့ၢ်ပှၤလၢတၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. ဂီၤလၢအဂ့ၤလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲ, အိၣ်ဂၢၢ်ဆိးကျၢၤလၢတၢ်နာ်အပူၤတက့ၢ်. 1 ပ့းတရူး အဆၢဒိၣ် 5 အဆၢဖိ 8, 9, ကီၤသုသးတက့ၢ်, ဆိးတီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီအံၤ လၢဟီၣ်ခိၣ်ချၢလီၤ. ပဘၣ်အိၣ်မူလၢတၢ်အိၣ်သးတဂၢၢ်တကျၢၤအပူၤ, တၢ်ဆီတလဲမၤအသးသ့ၣ်တဖၣ် ပဆိကမိၣ်အီၤဒၣ်လဲာ်တသ့အဆၢကတီၢ်အဃိ, တၢ်လၢကကဲထီၣ်အသးန့ၣ် ကဂ့ၤဝဲသ့, ဒီးကကဲထီၣ်တၢ်ဟးဂူာ်ဟးဂီၤသ့န့ၣ်လီၤ. လၢတၢ်တဂၢၢ်တကျၢၤအဖီခိၣ် ပဘၣ်လဲၤခီဖျိအိၣ်မူလၢတနံၤဘၣ်တနံၤအဂီၢ်ဒၣ်လဲာ်, တၢ်ဘံၣ်တၢ်ဘၢတအိၣ်ဝဲဘၣ်. လၢတၢ်လဲၤထီၣ်က့ၤလီၤ လၢတၢ်အိၣ်တၢ်ဆိး လၢဒူသဝီဒီးဟံၣ်ပူၤဃီပူၤဒၣ်လဲာ်, တၢ်ဘံၣ်တၢ်ဘၢတအိၣ်လၢၤဘၣ်. တၢ်အုၣ်ကီၤသးလၢတၢ်ဘံၣ်တၢ်ဘၢအဂီၢ်စ့ၢ်ကီး တအိၣ်ဝဲဘၣ်န့ၣ်လီၤ. လၢတၢ်န့ၣ်အဃိ ပဝဲထံဖိကီၢ်ဖိတဖၣ်, ဒူဖိသဝီဖိ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်, လၢတနံၤဘၣ်တနံၤန့ၣ် ပဘၣ်အိၣ်ဒီးတၢ်သူၣ်တဂၢၢ်သးတကျၢၤအမဲာ်ညါ, ဟဲအိၣ်ထီၣ်ဒီးတၢ်သူၣ်ဒိၣ်သးဖျိး, တၢ်သူၣ်အၢသးသီ, တၢ်သူၣ်အုးသးအုး, ဒီးတၢ်သူၣ်ဘၣ်ဒိသးဘၣ်ဒိ, တုၤဒၣ်လဲာ် တၢ်မဲာ်ထံမဲာ်နိဘၣ်ယွၤလီၤဝဲန့ၣ် ပကသမၢအီၤတသ့ဘၣ်. လၢတၢ်န့ၣ်အဃိ ပမ့ၢ်ကွၢ်လၢပဃၢၤဝးဝးန့ၣ် အိၣ်ထဲတၢ်လၢအကမၤဟးဂီၤပှၤတဖၣ် အိၣ်ဝးတရံးပှၤအဆၢကတီၢ်အဃိ, မၤအသးဒ်စီၤပ့းတရူးစံးဝဲဒၣ်, ကီၤသုသးတက့ၢ်, ဆိးတီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီအံၤလၢဟီၣ်ခိၣ်ချၢလီၤ. ဖဲပအိၣ်မူဘၣ်လၢတၢ်ဘံၣ်တၢ်ဘၢတအိၣ်အဆၢကတီၢ်, တၢ်ဂၢၢ်တၢ်ကျၢၤတအိၣ်အဆၢကတီၢ်, ဒီးတၢ်အုၣ်ကီၤသးလၢပဂီၢ်တအိၣ်အဆၢကတီၢ်, ပကသ့ၣ်နီၣ်ထီၣ်ကစၢ်ခရံာ်အပျဲၢ်အဘီၣ်တဖၣ် အတၢ်ပျံၤတၢ်ဖုးလၢအဆှၢအီၤဆူကစၢ်ခရံာ်အအိၣ်န့ၣ်လီၤ. ဘၣ်တနံၤ ဖဲဟါခီလီၤအဆၢကတီၢ်န့ၣ် ယ့ၣ်ၡူးစံးဘၣ်အပျဲၢ်အဘီၣ်တဖၣ်, မ်ပကလဲၤခီဃီၤဆူပီၣ်လဲၣ်ဝၣ်ဘးခီတက့ၢ်. အန့ၣ်ဝံၤဒီးအဝဲသ့ၣ်ဟးထီၣ်ကွံာ်လၢပှၤဂီၢ်မုၢ်အကျါလီၤ. အပျဲၢ်အဘီၣ်တဖၣ်ဒိးထီၣ်ချံတဘ့ၣ်ဃီလၢ ယ့ၣ်ၡူးအိၣ်ဘၣ်တ့ၢ်လၢအပူၤ, ဒီးခီသကိးပီၣ်လဲၣ်ဒီးအီၤလီၤ. ချံအဂၤတဖၣ်အိၣ်စ့ၢ်ကီးဖဲန့ၣ်လီၤ. သတူၢ်ကလာ်ကလံၤမုၢ်တွၤဖးဒိၣ်လီၤဝဲဒၣ်ဒီး, ပီၣ်လဲၣ်လပီတဖၣ်စံၣ်ဆူဘၣ်ချံန့ၣ်, တုၤဒၣ်လဲာ်ထံဟဲနုာ်ဘူးကပှဲၤမးချံအပူၤန့ၣ်လီၤ. ယ့ၣ်ၡူးအိၣ်ဝဲလၢချံအခံတခီ, ပာ်လီၤအခိၣ်လၢခိၣ်တခၢၣ်တဖျၢၣ်အလိၤ, ဒီးမံဘၣ်အသးလီၤ. အပျဲၢ်အဘီၣ်တဖၣ်လဲၤထိၣ်ဂဲၤထၢၣ်အီၤဒီးစံးဘၣ်အီၤ, သရၣ်ဧၢ, ပကသံဘၣ်အသးလီၤ. မ့ၢ်နတပာ်ဘၣ်လၢတၢ်နီတမံၤဘၣ်. ဖဲန့ၣ်ယ့ၣ်ၡူးဂဲၤဆၢထၢၣ်ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်ဒီးလပီန့ၣ်, အိၣ်ဘှီၣ်ဒီးအိၣ်ဂၢၢ်တက့ၢ်. ဒီးကလံၤမုၢ်န့ၣ်တုၤဝဲ, ဒီးတၢ်ခဲလၢာ်အိၣ်က့ၤဂၢၢ်တပၢၢ်လီၤ. ဒီးယ့ၣ်ၡူးစံးဘၣ်အပျဲၢ်အဘီၣ်တဖၣ်န့ၣ်, ဘၣ်မနုၤလၢသုပျံၤတၢ်လဲၣ်. တုၤခဲအံၤသုတၢ်နာ်ဘၣ်မနုၤလၢတအိၣ်ဘၣ်န့ၣ်လဲၣ်. ဒီပုၢ်ဝဲၢ်သ့ၣ်, ကစၢ်ခရံာ်အပျဲၢ်အဘီၣ်တဖၣ် အတၢ်တူၢ်ဘၣ်ခီၣ်ဘၣ်ကလံၤမုၢ်လပီလၢအဆူၣ်ဝဲ, ဒီးအတၢ်စူၢ်တၢ်နာ်ခရံာ်လၢအဂံၢ်စၢ်ဘါစၢ်န့ၣ်, လီၤဂာ်မးဒီးတနံၤအံၤ ပဘၣ်လဲၤခီဖျိ ခ့ယုၢ်အတၢ်ကညီၤတၢ်ရုၢ်ရုၢ်, ဒီးပဒုၣ်ပဒါမုၣ်ကီၤလံၢ်တဖၣ် ဟးဝ့ၤဝီၤဝဲဒ်သိး ကယူၢ်လီၤကွံာ်ပှၤအဂီၢ်န့ၣ်လီၤ. လၢတၢ်န့ၣ်အဃိ မ်ပကသ့ၣ်နီၣ်ထီၣ်စီၤပ့းတရူးအတၢ်ဟ့ၣ်ဂံၢ်ဟ့ၣ်ဘါပှၤလၢအစံးဝဲဒၣ်, အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. ဒ်န့ၣ်အသိး ပှၤကွဲးထါ စံးထီၣ်ပတြၢၤ 98 အဆၢဖိ 13 စံးဝဲ, ကစၢ်ယွၤအိၣ်ဒီးအစုဒုၣ်လၢအဂံၢ်ဆူၣ်ဘါဆူၣ်, အစုန့ၣ်ဆူၣ်ဝဲဒီး အစုထွဲအိၣ်ထီၣ်ထီလၢ ကဟ့ၣ်အပှၤဂီၢ်မုၢ်တဖၣ်လၢတၢ်မၤနၢၤအဂီၢ်န့ၣ်လီၤ. ပမ့ၢ်နာ်လၢကစၢ်ယွၤအစုအိၣ်လၢပလိၤန့ၣ် ကဟ့ၣ်ပှၤလၢတၢ်ဘံၣ်တၢ်ဘၢ, တၢ်သူၣ်ဂၢၢ်သးကျၢၤ, ဒီးတၢ်ဂံၢ်ဆူၣ်ဘါဆူၣ်လၢပကမၤနၢၤတၢ်အဂီၢ်န့ၣ်လီၤ. ပတၢ်လဲၤခီဖျိတဖၣ်လၢအတအိၣ်ဒီးတၢ်ဘံၣ်တၢ်ဘၢအဆၢကတီၢ်အံၤ, မ်ပကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးန့ၣ်တက့ၢ်.